ဂီၤနံၤဟါနၤလၢအဂ့ၤ ပျုၤဖိဖိ ပာ်လီၤဒီးတၢ်ကစီၣ် ခံခါသၢခါနီၤ. တၢ်ကစီၣ်တၢတခါ အဝဲဘၣ်ဃးလၢ အဝဲ လွဲၢ်ကီၢ်တကပၤန့ၣ်နီၤ ခီဖျိလၢ အဝဲ ကရံၣ်နံၣ်သုးသ့ၣ်တဖၣ်နုာ်လီၤဒုးဝဲဒၣ် အဝဲလွဲၢ်ကီၢ်ဝ့ၢ်အဃိသတးဒီး လွဲၢ်ကီၢ်ဝ့ၢ်ပူၤန့ၣ် ထံဖိကီၢ်ဖိ ဃ့ၢ်ထီၣ်ဝဲဒၣ် ကဲထီၣ် က့ၤထီၣ်ဝဲဒၣ်အိၣ်ပှၤလၢအကထိဘျဲၣ်ညါန့ၣ်လီၤ. ဒီးလၢကရံၣ်နံၣ်သုးဒ်ပာ်လီၤသးလၢ ကဒုးန့ၢ်ဝဲလွဲၢ်ကီၢ်ဝ့ၢ်လၢအဆိချ့လီၤ. အဝဲမ့ၢ်ဝဲဒၣ် အဝဲတၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါန့ၣ်နီၤ ခဲအံၤန့ၣ် ပထံၣ်ဘၣ်လၢဒူဖိသဝီဖိ ပှၤထံဖိကီၢ်ဖိမး ပှၤခူဖိဝ့ၢ်ဖိလၢကီၢ်ပယီၤပူၤဝ့ၢ်ဒိၣ်ဝ့ၢ်ထီသ့ၣ်တဖၣ်န့ၣ်နီၤ အဝဲစးထီၣ်ဖဲ အဝဲသုးသိၣ်မှံၤသုး စးထီၣ်ဒုးတၢ် န့ၢ်ဒၣ်အသီ 10, 20 ဆၢကတီၢ်န့ၣ် တၢ်မၤနၢၤအိၣ်ဝဲဒၣ် လၢအဖျၢၣ်ကယၤမး. အဃိသတးဒီးအဝဲသ့ၣ်တဖၣ်န့ၣ် မုၢ်လၢ်ဝဲဒၣ်လၢ သိၣ်မှံၤသုးသ့ၣ်တဖၣ်အံၤနီၤ မ့ၢ်သ့မ့ၢ်ဘၣ်န့ၣ် နုာ်လီၤဒုး သုးမီၤစိရိၤလၢဝ့ၢ်ပူၤလၢအဆိချ့နီၤ. ဘၣ်မနုၤအဲၣ်ဒိးဝဲဒၣ်လၢ လၢဝ့ၢ်ပူၤန့ၣ် သုးမီၤစိရိၤသ့ၣ်တဖၣ်န့ၣ် ခဲအံၤ အခီပညီ မ့ၢ်နုာ်လီၤဒုးခဲအံၤန့ၣ် အဝဲမ့ၢ် မၤန့ၢ်ဝဲဒၣ်ကဘီယူၤပျီသ့ၣ်တဖၣ်န့ၣ် အဂံၢ်ဘါလီၤစၢ်လီၤ. အဃိသတးန့ၣ်ဒီး မုၢ်လၢ်ဝဲဒၣ်လၢ သိၣ်မှံၤသုးသ့ၣ်တဖၣ်မ့ၢ်ဂ့ၤ, ကလုာ်ဒူၣ်သုးသ့ၣ်တဖၣ်မ့ၢ်ဂ့ၤ, PDF သ့ၣ်တဖၣ်မ့ၢ်လီၤ ကနုာ်လီၤဒုးဝဲဒၣ်ဝ့ၢ်လၢအဒိၣ်အထီသ့ၣ်တဖၣ်လၢအဆိချ့နီၤ. အဝဲသ့ၣ်မ့ၢ်တၢ်မုၢ်လၢ်သပှၢ်ကတၢၢ်န့ၣ်လီၤ. အခဲအံၤမ့ၢ်ဝဲဒၣ် အဝဲ တၢ်ဆၢကတီၢ်ဂ့ၤတခါလၢသုးမီၤစိရိၤအဂံၢ်ဘါလီၤစၢ်လံ, ဒီးအဂၤတမံၤန့ၣ် လၢခူပူၤဝ့ၢ်ခီန့ၣ် ပယီၤန့ၣ်မၤဝဲဒၣ်သ့ဒီးလၢ အဝဲကဘီယူၤအတ့ၢ်လီၤမ့ၣ်ပိၢ်တခါလီၤနီၤ. မ့ၢ်အဂၤန့ၣ်မၤသ့လီၤ ကဘီယူၤပျီသ့ၣ်တဖၣ် တနုာ်လီၤဒုးအီၤမ့ၢ်န့ၢ်လံန့ၣ် အဝဲအဂံၢ်ဘါလီၤစၢ်လံနီၤ. အဝဲမ့ၢ်ဒၣ် အဝဲတၢ်ကစီၣ်ခံခါတခါနီၤ. ဒီးတၢ်ကစီၣ်အဂၤတခါန့ၣ်နီၤ ခီဖျိလၢ တၢ်ဒုးစးထီၣ်ဖဲ 1027 စးထီၣ်တၢ်ဒုးဒီးတုၤလၢခဲအံၤန့ၣ်နီၤ, သုးမီၤစိရိၤဟးခးလီၤဒၣ်ကဘီယူၤမ့ၢ်ဂ့ၤ, ဟးခးတ့ၢ်လီၤမ့ၣ်ပိၢ်မ့ၢ်ဂ့ၤ, ဒီး ဟးခးတၢ်လၢကဘီယူၤမ့ၢ်ဂ့ၤနီၤ, ဟးခးတလီၤဒိၣ်မ့ၢ်ခဲလၢာ်ခဲဆ့န့ၣ် ထံဖိကီၢ်ဖိဘၣ်သံဝဲဒၣ်အဂၤ 150 ဘျဲၣ်လံနီၤ. န့ၣ်သုးမီၤစိရိၤမၤသံဝဲဒၣ်လၢကဘီယူၤန့ၣ်နီၤ, ထံဖိကီၢ်ဖိ သံဝဲဒၣ်အဂၤ 150 ဘျဲၣ်လၢအကျါန့ၣ် ဖိသၣ်ပာ်စ့ၢ်ကီးဒီဒူၣ်, ဖိသၣ်ပာ်စ့ၢ်ကီးတဘျုးဆံညါနီၤ. အဃိသတးဒီး အဝဲသုးမီၤစိရိၤမ့ၢ်ပှၤတအုးတပှီၤလီၤ. အဃိသတးဒီး ကလုာ်ဒူၣ်မ့ၢ်ဂ့ၤနီၤ, သိၣ်မှံၤမ့ၢ်ခဲလၢာ်ခဲဆ့ပာ်ဖှိၣ်အသးဒီး အဝဲဒ်ပှၤခူဖိဝ့ၢ်ဖိမုၢ်လၢ်လၢ သုကနုာ်လီၤဒုးလၢဝ့ၢ်ပူၤလၢအဆိချ့န့ၣ် ပာ်ဖှိၣ်ဒီးသုသးဒီးမၤသကိးတၢ်ဒီးနုာ်လီၤက့ၤလၢ အဝဲဝ့ၢ်ပူၤလၢအဆိချ့ဒ်သိးဒီးက မၤန့ၢ်က့ၤထံကီၢ်လၢအဆိချ့ဒီးကမၤထူၣ်ဖျဲးက့ၤ ထံဖိကီၢ်ဖိလၢအဘၣ်တူၢ်ဘၣ်သ့ၣ်တဖၣ်လၢအဆိချ့န့ၣ် မ့ၢ်ဝဲဒၣ် အဝဲထံဖိကီၢ်ဖိသ့ၣ်တဖၣ်တၢ်မုၢ်လၢ် ဒီးမ့ၢ်စ့ၢ်ကီးယတၢ်ဟ့ၣ်ဂံၢ်ဘါဒီး ဒုးသ့ၣ်ညါသုစ့ၢ်ကီးလၢ သုကအိၣ်ဒီးတၢ်ဃူတၢ်ဖိးတၢ်မၤသကိးတၢ် ဒီးနုာ်လီၤဒုးလၢခူပူၤဝ့ၢ်ပူၤလၢ တၢ်သ့တၢ်ဘၣ်မ့ၢ်အိၣ်အဆိချ့မၤဟးဂီၤလၢ အဝဲကဘီယူၤသ့ၣ်တဖၣ်န့ၣ်နီၤ, ကဘီယူၤပျီသ့ၣ်တဖၣ်မၤဟးဂီၤလၢအဆိချ့မ့ၢ်ဟးဂီၤဒီး ပဂုာ်ကနၢၤတၢ်သပှၢ်တၢၢ်လီၤ. တၢ်ဘျုးဒိၣ်မး.